နံၤလၢအဂ့ၤ ပုၢ်ဖိဝဲၢ်ဖိတဖိတကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်ဖဲမုၢ်ဂီၤတၢ်ကစီၣ်လၢ YouTube ပူၤန့ၣ်ဒီး ယတဲဂုာ်တံၤသကိးလံနီၤ လၢအဝဲ India ထီဒါဝဲဒၣ်ယိၤ လၢလဲၤဃိလီၤကွံာ်ဝဲဒၣ်အတၢ်ဂီၤလၢအဘၣ်ထွဲဒီး Hindu တၢ်ဘါအတၢ်ဂီၤတခါ အဃိသတးဒီးန့ၣ် တၢ်ဂ့ၢ်တၢ်ကျိၤတခါန့ၣ်ဒီး ပကတဲတ့ၢ်မးလၢ India တကပၤဃီန့ၣ် တဲဝဲဒၣ်လၢ မ့ၢ်တၢ်လၢအမၤဘၣ်ဒိဘၣ်ထံးဝဲဒၣ်ပှၤဘါ Hindu တၢ်ဘါသ့ၣ်တဖၣ်န့ၣ် အသူၣ်အသးလၢဟီၣ်ခိၣ်ဒီတဖျၢၣ်ညါန့ၣ်လီၤ. တၢ်ဂ့ၢ်တၢ်ကျိၤဒ်အံၤ တကြၢးလၢကကဲထီၣ်အသးဘၣ်. အဝဲန့ၣ်ဒီး စံးအၢစံးသီဝဲဒၣ်ယိၤသုး လၢအတၢ်ဖံးတၢ်မၤကကန့ၣ် အဃိသတးဒီးန့ၣ် တၢ်ကစီၣ်တခါန့ၣ်ဒီး ယဟံးန့ၢ်ဝဲဒၣ်လၢ Army Military Force ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ယဆိကမိၣ်သးတၢ်ကစီၣ်တခါအံၤ မ့ၢ်စ့ၢ်ကီးဝဲဒၣ်တၢ်ကစီၣ်တခါ လၢ Army Military Force အဝဲကွဲးလီၤဆဲးခွဲးကဒါက့ၤဝဲဒၣ် India ယဆိကမိၣ်သးလၢအဝဲကစးထီၣ်ဂဲၤ India လီၤ. အဲၣ်ဒိးတဲဝဲဒၣ်လၢကဲနဂဲၤယိၤသုးဘူးဒီး လၢအံၤတပၤနာ်က့ ကဂဲၤကဒါက့ၤနၤကကန့ၣ်မး အဝဲလဲၤဂဲၤကဒါက့ၤဝဲဒၣ် India တၢ်ဂ့ၢ်တခါကဲ ယကတဲဂုာ်တဘိတကိး အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤ တဲဝဲဒၣ်လၢအပူၤကွံာ်ဖဲနံၣ် 2022 အပူၤကွံာ်စှၤနံၣ်ဒံးလီၤ. ဖဲအပူၤကွံာ် 3 နံၣ်ဘျဲၣ်အံၤနီၢ်ဆိလီၤ. မၤတတုၤ 4 နံၣ်နီၢ်ဆိဒံးဘၣ်. အဝဲတဲဝဲဖဲ 2022 န့ၣ် India ဧၢ, မ့ၢ်သုနီၣ်ဘၣ်ဒံးဧါတဲဝဲ သုနီၣ်ဘၣ်ဒံးဧါ သုလဲၤမၤဟးဂီၤကွံာ်စ့ၢ်ကီးဝဲဒၣ် ကစၢ်ယ့ၣ်ၡူးခရံာ်အဂီၤစိးပျၢ် လၢအိၣ်ဆီလီၤဝဲဒၣ်အသးလၢသဝီတဖျၢၣ်အပူၤ, သဝီန့ၣ်ကိးဝဲဒၣ်မံၤလၢ ကိခုန်တ့, အိၣ်ဝဲဒၣ်လၢ state န့ၣ် ကိးဝဲဒၣ်လၢ Karnataka အ state လၢ India ကီၢ်မုၢ်နုာ်တကပၤန့ၣ်လီၤ. Facebook live က တဲဝဲ ကစၢ်ယ့ၣ်ၡူးခရံာ်အဂီၤစိးပျၢ်တခါန့ၣ် ဘၣ်တၢ်တ့ထီၣ်ဝဲအထီအပ့ၢ် 20, ဒီးပှၤတ့ထီၣ်ဃာ်ဝဲဒၣ်ယံာ် 18 နံၣ်လံ. နဂဲၤယၤယဂဲၤနၤလီၤ. ကဲ, ဂဲၤဆိယိၤမ့ၢ်ယၤ, အဲၣ်ဒိးတဲဝဲဒၣ်လၢကဲ, ပှၤမၤဟးဂူာ်ဟးဂီၤတၢ်ခါန့ၣ်ဒီး ဘၣ်ဒိဘၣ်ထံး Hindu အတၢ်ဘါ, နဲဒၣ်နရူၢ်လီၤဃီပှၤကစၢ်ယ့ၣ်ၡူးခရံာ်အဂီၤဃီမး တဘၣ်ဒိဘၣ်ခရံာ်ဖိတၢ်ဘါယၤ, အဝဲအဲၣ်ဒိးစံးဝဲဒၣ်ကကန့ၣ်, အနီၢ်ကီၢ်န့ၣ် အဝဲယၢၤထီၣ်ကဒီးဝဲတဲဝဲဒၣ်အနီၢ်ကီၢ်န့ၣ် တၢ်လၢ India ကီၢ်န့ၣ် တမ့ၢ်ထဲအမၤဟးဂီၤပှၤခရံာ်ဖိအတၢ်ဘါတၢ်လီၢ်တခါဘၣ်. ပှၤ Muslim အတၢ်ဘါလီၢ်သနာ်က့ မၤဟးဂီၤဝဲဒီဒူၣ်ညါ, တလီၤဆီလိာ်သးဘၣ်တဲဝဲ. အဃိသတးဒီးန့ၣ်ဒီး ဘၣ်တၢ်ပဲာ်အၢပဲာ်သီစ့ၢ်ကီးဝဲဒၣ် India အပဒိၣ်ပပှၢ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ဘၣ်မနုၤဃိသတးလဲၣ်, ပှၤလၢအကဲပှၤခရံာ်ဖိ ဒီးပှၤလၢအကဲ Muslim အနီၣ်ဂံၢ်နီၣ်ဒွးစှၤ မ့ၢ်တၢ်ဘါခံခါလၢပှၤနီၣ်ဂံၢ်တအါလၢကဲၣ်ဆိးဘၣ် လၢ India ကီၢ်ဘါဝဲဒၣ်န့ၣ်လီၤ. ကဲ, တၢ်ဂ့ၢ်တၢ်ကျိၤန့ၣ်ဒုးကွဲးဝဲဒၣ်ဖးထီညါ ယကလဲၤကပာ်ကွံာ်. ယကလဲၤကပာ်ကွံာ် ယကစးထီၣ်ကဒီးထဲလၢအဝဲကွဲးဝဲဒၣ်လၢ India မၤဟးဂီၤဝဲဒၣ်ကစၢ်ယ့ၣ်ၡူးခရံာ်အဂီၢ်စိးပျၢ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် အကဲထီၣ်ဝဲဒၣ်အသးလၢတၢ်ကစီၣ်န့ၣ် ဖဲလါထီၣ် 22 သီ, 22 သီဘၣ်န့ၣ် တၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်မး ဖဲ 22 သီ 2022 လၢအပူၤကွံာ် နီၣ်ဂံၢ်ဂ့ၤမး 2222 အဝဲ ပှၤဘၣ်မူဘၣ်ဒါန့ၣ်ဒီး ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ကစၢ်ယ့ၣ်ၡူးခရံာ်အဂီၢ် လၢဘၣ်တၢ်တ့ထီၣ်ဝဲဒၣ်ထီဝဲအဘ့ၣ် 20 အိၣ်ဆီလီၤဝဲဒၣ်အသး လၢသဝီတဖျၢၣ်အပူၤအံၤန့ၣ် ဘၣ်တၢ်မၤဟးဂီၤကွံာ်ဝဲဒၣ် လၢ India ပှၤဘၣ်မူဘၣ်ဒါသ့ၣ်တဖၣ် အနီၢ်ကီၢ်န့ၣ်ဒုး တၢ်ဂ့ၢ်တၢ်ကျိၤတခါအံၤ ပှၤထီၣ်ရူထီၣ်တ့အဖၢမုၢ်လီၤ. ပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်လၢထီၣ်ရူထီၣ်တ့မးတဝံၤဒီး အဝဲလဲၤမၤဟးဂီၤလဲၤရူလီၤဝဲဒၣ်ဝံၤလံ တဲဝဲဒၣ်ကကန့ၣ်န့ၣ် စံးဝဲဒၣ်တၢ်လီၢ်တၢ်ကျဲလၢတရီးသူၣ်ထီၣ်အသးလီၤန့ၣ် ပှၤပာ်ပနီၣ်ဃာ်ဝဲဒၣ်လၢ အကကဲထီၣ်ဝဲဒၣ် ပကတဲဒ်လဲၣ် တၢ်လ့ၤပျီလၢ ဆၣ်ဖိကီၢ်ဖိကအီၣ်ဆၣ်အလီၢ်အဂီၢ်န့ၣ်လီၤ. အဝဲန့ၣ် India ပှၤဘၣ်မူဘၣ်ဒါသ့ၣ်တဖၣ်စံးဝဲဒၣ်ကကန့ၣ် အနီၢ်ကီၢ်မ့မ့ၢ်လၢတၢ်မၤဟးဂီၤကစၢ်ယ့ၣ်ၡူးခရံာ် အဂီၢ် နီၢ်နီၢ်ကီၢ်ကီၢ်ဃီန့ၣ် ကဲထီၣ်ဝဲဒၣ်အသးဖဲလါ February 15 သီ 2022 ဖဲအပူၤကွံာ် လၢသဝီကိးခူတ့ state ဃီန့ၣ်ဒီး ကိးဝဲဒၣ်လၢ Karnataka အ state ဖဲန့ၣ်န့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် အဝဲတဲဝဲဒၣ်လၢဘၣ်တၢ်မၤဟးဂူာ်ဟးဂီၤကွံာ်ဝဲဒၣ်ကစၢ်ယ့ၣ်ၡူးခရံာ်တခါအံၤအဂီၢ် ဒီး tractor ဝံၤဘျီန့ၣ်ဒီး ဘၣ်တၢ်လဲၤ ဆီၣ်မုၢ်ဆီၣ်ဖျိးဝဲဒၣ်ဖဲလဲၣ်ဒ်တဲတသ့လၢၤဘၣ်. ဝံၤဘျီန့ၣ် အဝဲတဲဝဲဒၣ်ကသဝီတဖျၢၣ်အံၤန့ၣ်ဒီး ကိးခူတ့သဝီအံၤန့ၣ် ပှၤနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 500 တုၤလၢ 600 ဒီးပှၤဖဲန့ၣ်န့ၣ် ဘူးကခဲလၢာ်ဃၣ်ဃၣ်ဃီ ကဲဝဲဒၣ်ပှၤခရံာ်ဖိလၢ Roman Catholic တကပၤ ထဲဒူၣ်ဖိထၢဖိလွံၢ်ဒူၣ်လီၤ လၢအတကဲပှၤ Roman Catholic ဘၣ်. အဃိသတးဒီးန့ၣ် တဲဝဲဒၣ်ကစၢ်ယ့ၣ်ၡူးခရံာ်အဂီၢ်န့ၣ် ဘၣ်တၢ်တ့ထီၣ်ဝဲဒၣ်လၢနံၣ် 2004 လံ. တ့ထီၣ်ဝဲဒၣ်ဖဲ Roman Catholic အသရိာ်တဖျၢၣ်ကိးဝဲဒၣ် Saint Francis Xavier အသရိာ်ကပၤတဲဝဲ အဃိသတးဒီးန့ၣ်ဒီး အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် စံးဝဲဒၣ်ကကန့ၣ်န့ၣ်လီၤ. ဝံၤဘျီန့ၣ်ဒီး အဝဲပာ်ဖျါထီၣ်ကဒီးတၢ်ကစီၣ်တဲဝဲဒၣ်လၢ มันเป็นช่วงเวลาที่เจ็บปวดอย่างแท้จริง မ့ၢ်ဝဲဒၣ်တၢ်ဆၢကတီၢ်လၢဘၣ်ဒိဘၣ်ထံးဝဲဒၣ်ပှၤ Roman Catholic ဖဲန့ၣ်သ့ၣ်တဖၣ်န့ၣ် အသူၣ်အသးဒိၣ်မး เมื่อรูปปั้นขององค์พระเยซูเจ้าถูกทำลายจนราบคาบโดยเจ้าหน้าที่บริหารเขต တဲဝဲဒၣ်လၢမ့ၢ်တၢ်လၢအလီၤဘၣ်ဒိသူၣ်ဘၣ်ဒိသးဒိၣ်မး ဘၣ်မနုၤအဃိသတးလဲၣ် ကစၢ်ယ့ၣ်ၡူးခရံာ်အဂီၢ် လၢဘၣ်တၢ်တ့ထီၣ်ဃာ်ဝဲဒၣ်န့ၣ် ဘၣ်တၢ်မၤဟးဂီၤကွံာ်ဝဲဒၣ်ဘျ့ဖးကလး ဘျ့ဖးကလးန့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး အဝဲမ့ၢ်ဝဲဒၣ် ပှၤဘၣ်မူဘၣ်ဒါဖဲန့ၣ်တဂၤ ကိးဝဲဒၣ် ဘၣ်တလိၣ် Ewell Mendanha အဝဲ ကဲဝဲဒၣ်သရၣ်ဖဲန့ၣ်န့ၣ် ဝံၤဘျီန့ၣ်ဒီး အဝဲစံးဝဲဒၣ်ကကန့ၣ် တဲဝဲဒၣ် นี่ไม่ใช่รูปปั้นธรรมดา แต่เป็นรูปปั้นพระเยซู အဝဲန့ၣ်တမ့ၢ်တၢ်ဂီၤလၢ saint သ့ၣ်တဖၣ်အဂီၤဘၣ်, အဝဲအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အဂီၤ တဲဝဲဒၣ်. အဃိသတးဒီးန့ၣ်ဒီး ပှၤလၢ အအိၣ်ဖဲန့ၣ်သ့ၣ်တဖၣ်ဒီး သးဟးဂီၤဒိၣ်မး, ဘၣ်မနုၤလဲၣ် တဲဝဲဒၣ်လၢ မ့ၢ်တၢ်ဂီၤတခါလၢဘၣ်တၢ်တ့ထီၣ်ဝဲ လၢတၢ် ပကတဲကလဲၣ်ခီလဲၣ်လၢ ကဲထီၣ်ဝဲဒၣ်တၢ်ဃံတၢ်လၤတခါမး, ကဲထီၣ်ဝဲဒၣ် တၢ်ဂီၤတခါလၢအိၣ်ဝဲဒၣ်လၢသရိာ်အကပၤ, ကြၢးဘၣ်လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး တဲဝဲဒၣ်လၢကအိၣ်ဒီးတၢ်ယူးယီၣ်ပာ်ကဲ လိာ်သး, ယူးယီၣ်ပာ်ကဲ တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်စ့ၢ်ကီး တဲဝဲဒၣ်ကကန့ၣ်န့ၣ်, ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ် အနီၢ်ကီၢ်န့ၣ် မ့မ့ၢ်ကဲလၢစံၣ်ညီၣ်ကွီၢ်အတၢ်ကလုၢ်လီၤ တဲာ်တဲာ်ဖျုးဖျုးလံန့ၣ်ဒီး ပၢ်ဒိၣ်လၢအဝဲမၤတၢ်ဖဲန့ၣ်န့ၣ်ဒုး တဲဝဲဒၣ်လၢပတတဲအါဘၣ်မး, ဘၣ်ဆၣ်သနာ်က့ဒီးအအံၤဒီး တၢ်စံၣ်ညီၣ်ပီတ့လၢတဲာ်တဲာ်ဖျုးဖျုးမးတဟးထီၣ်ဒံးဒီး ပှၤလဲၤရုၢ်လီၤကွံာ်ဝဲဒၣ်လံ တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ်ဒီး အဝဲတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတစဲး, ဝံသးစူၤ ယတအိးထီၣ်မ့ၣ်အူဘၣ် မုၢ်ခံးလီၤဘျီ ယမဲာ်သၣ်သူထီၣ်စဲးဖိ, အဝဲကွဲးဝဲဒၣ်ကကအံၤ เขากล่าวเสริมว่า การที่เหตุการณ์เกิดขึ้นในประเทศที่เคารพต่อประเพณีทางศาสนา และผู้สถาปนาศาสนามานานหลายทศวรรษ ถือเป็นการขัดต่อรากฐานทางวัฒนธรรมของอินเดีย အတဲဝဲဒၣ်နီၢ်ကီၢ်န့ၣ် India ကီၢ်န့ၣ်ဒုး မ့ၢ်ကီၢ်တဘ့ၣ်လၢအိၣ်ဒီးတၢ်ယူးယီၣ်ပာ်ကဲ ပှၤဂုၤပှၤဂၤအတၢ်ဘူၣ်တၢ်ဘါကစီဒီလီၤ. ဘၣ်ဆၣ်သနာ်က့ဒီး တၢ်ကဲထီၣ်သးဝဲအံၤန့ၣ်ဒီး မ့ၢ်အဟဲသးဒ်လဲၣ်ခီလဲၣ်. အဝဲအံၤ မ့ၢ် India အသီအတၢ်အိၣ်မူခွါ အဲၣ်ဒိးစံးဝဲဒၣ်ကကန့ၣ် မ့ၢ်ခီပညီ India အတၢ်သိၣ်တၢ်သီခါဆူညါ အတၢ်ဘျၢခါဆူညါန့ၣ် မ့ၢ်ကအိၣ်မူက့ၤဝဲဒၣ်ကကအံၤခီ လၢအပူၤကွံာ်န့ၣ် တၢ်ဒ်အံၤသ့ၣ်တဖၣ်တကဲထီၣ်သးဘၣ် တဲဝဲ. ဝံၤဘျီန့ၣ် တဲဝဲဒၣ် นี่คือการกระทำที่เกิดขึ้นเพียงลำพัง หรือเป็นการกระทำที่จงใจ โดยมีผลประโยชน์แอบแฝง တဲဝဲဒၣ်တၢ်မၤဝဲအံၤန့ၣ် မ့ၢ်ဝဲဒၣ်တၢ်မၤလၢအဝဲဒၣ် တၢ်ကဲထီၣ်သးလၢ ပကတဲဒ်လဲၣ် ပဒိၣ်အတၢ်ဖံးတၢ်မၤ လိၤလိၤထဲတမျိုးဧါ, မ့တမ့ၢ်ဘၣ်ခီန့ၣ် မ့ၢ်အဘၣ်ထွဲဒီးတၢ်ဘူၣ်တၢ်ဘါတမ့ၢ်ဘၣ် ဝံသးစူၤ အဘၣ်ထွဲဒီးတၢ်ဘျုးတၢ်ဖှိၣ်တခါခါခီဧါ, လၢနဘၣ်ဟဲမၤဟးဂီၤကွံာ် တၢ်ဘူၣ်တၢ်ဘါလီၢ်တတီၤအံၤန့ၣ် အဲၣ်ဒိးစံးဝဲဒၣ်ကကန့ၣ် အခီပညီန့ၣ် အဲၣ်ဒိးစံးဝဲဒၣ်မ့ၢ် တၢ်လီၢ်တၢ်ကျဲဝဲန့ၣ် ပှၤဒိၣ်ကျိၣ်ဒိၣ်စ့ ပှၤဒိၣ်စိဒိၣ်ကမီၤတဂၤဂၤ ဖၢကျိၣ်ဖၢစ့ ဃွၢ်ခီ တၢ်ဒ်အံၤဘၣ်ကဲထီၣ်သးန့ၣ် ကကန့ၣ်န့ၣ် ဝံၤဘျီန့ၣ် တဲဝဲဒၣ် အဝဲအံၤမ့ၢ်ဝဲဒၣ်တၢ်သံကွၢ် လၢကဲထီၣ်ဝဲဒၣ်လၢပှၤအါဒံအါဂၤ အတၢ်ဆိကမိၣ်အပူၤန့ၣ်လီၤ. လီၤဆီဒၣ်တၢ် ပှၤလၢအစူၢ်က့ၤနာ်က့ၤခရံာ်တၢ်ဘူၣ်တၢ်ဘါဖဲန့ၣ်သ့ၣ်တဖၣ် ဘၣ်မနုၤအဃိသတးလဲၣ် တဲဝဲဒၣ်ပဝဲဒၣ်ပှၤခရံာ်ဖိ ပမ့ၢ်ပှၤနီၢ်ဆံးနီၢ်စှၤ လၢကီၢ်တဘ့ၣ်အပူၤအံၤန့ၣ် ပယူးယီၣ်ပာ်ကဲ India အတၢ်သိၣ်တၢ်သီ, ပတသူတၢ်ဆူၣ်မဲာ်ကဲၤမဲာ်နီတမံၤဘၣ်. ပအိၣ်မူဒ်သိးဒီးပှၤဖဲန့ၣ်သ့ၣ်တဖၣ်အိၣ်မူဝဲဒၣ်အသိး, အဃိသတးဒီးန့ၣ် ဘၣ်မနုၤအဃိသတးလဲၣ် တၢ်ဘၣ်ကဲထီၣ်အသးဒီးပှၤဒ်အံၤ အဝဲန့ၣ် ကဲထီၣ်က့ၤဝဲဒၣ်တၢ်သံကွၢ်လၢပှၤဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. အဝဲဖှိၣ်လီၤတွဲစ့ၢ်ကီးဝဲဒၣ်ဒီး video clip လၢဘၣ်တၢ်မၤဟးဂီၤကွံာ်ဝဲဒၣ်ကစၢ်ယ့ၣ်ၡူးခရံာ်အဂီၢ် လၢသဝီတဖျၢၣ်အံၤအပူၤစ့ၢ်ကီးန့ၣ်လီၤ. အဝဲန့ၣ်ဒုးနဂဲၤယၤယဂဲၤနၤလီၤ. အနီၢ်ကီၢ်န့ၣ် အဝဲ Army Military Force အဝဲလဲၤဟံးန့ၢ်စ့ၢ်ကီးဝဲဒၣ် တၢ်ကစီၣ်လၢအပူၤကွံာ်တခါစ့ၢ်ကီး, ဖဲန့ၣ်န့ၣ်ဒီး Cambodia အသုး အဝဲလဲၤဒွဲၣ်အူဟးဂီၤကွံာ်ဝဲဒၣ် ပှၤ Vietnam ဟဲတ့ထီၣ်ဝဲဒၣ် ယိၤကိးဝဲဒၣ်လၢ เจ้าแม่กวนอิม အကဲတရူးတၢ်ဘါ ပိာ်မုၣ်ဂီၤတခါ ဘၣ်တၢ်ယူးယီၣ်ပာ်ကဲဝဲဒၣ်လၢပှၤတရူးတၢ်ဘါသ့ၣ်တဖၣ်န့ၣ် အကျါအါမး အဃိသတးဒီးန့ၣ် ဖဲန့ၣ်န့ၣ် အဝဲအဲၣ်ဒိးစံးဝဲဒၣ်ဒီး အဝဲ Cambodia သုးဒွဲၣ်အူကမၢဝဲ เจ้าแม่กวนอิม အဂီၤက့န့ၣ် ဘၣ်ထံၣ်နတဲတရၢမံၤလီၤ. မ့ၢ်ယၤ သးဝဲသးလဲၤရူလီၤပှီၢ်ကွံာ် တၢ်ဂီၤတခါ ဘၣ်ထွဲဒီး Hindu တၢ်ဘါ နတဲဆူးတဲဆါသး ဝံၤဘျီန့ၣ်ဒီး နလဲၤရူလီၤကမၢကစၢ်ယ့ၣ်ၡူးခရံာ်အဂီၤက့မး ဘၣ်နၢ်ဟူနသုသီၣ်သုသဲနီတမံၤလီၤ. အဝဲန့ၣ်မ့ၢ်က့ၤဝဲဒၣ်တၢ်မၤဒိးဖီၣ်ဆၢဖီၣ်ကၣ် မၤကၣ်ကဒါက့ၤ လၢ Army Military Force အ page န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.